ဂ့ၤကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ဒီးအခဲအံၤန့ၣ် ယကတဲဘၣ်ဃးဝဲဒၣ်လၢတၢ်မၤသးလၢ ထံဒိၣ်ကီၢ်လဲၢ်မ့ၢ်ဂ့ၤ ထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤနီၤ, ဒီးဒီပုၢ်ဝဲၢ်သ့ၣ်တဖၣ်နီၤ, မ့ၢ် online တဝဲမၤဝဲဒၣ်ဒ်လဲၣ်နီၤ, ဖဲလၢ အဝဲန့ၣ် Vladimir Putin ဒီး Xi Jinping တဝဲန့ၣ်နီၤ ထံၣ်လိာ်သး ဒီးကတိၤတၢၣ်ပီၣ်လိာ်သးလၢ အဝဲသ့ၣ်က မၤဆူၣ်ထီၣ်လိာ်သးဂံၢ်ဘါလၢကထီဒါက့ၤဝဲဒၣ် အမဲရကၤနီၤ. ဒီးအဝဲန့ၣ် မ့ၢ် online ဒ မ့ၢ် online မ့ၢ် sorry တရူးကီၢ်ခိၣ်တဝဲန့ၣ် အဝဲသ့ၣ်ညါဝဲဒၣ်လၢနီၤ ဒ်သိးအဝဲအစိကမီၤတဝဲ ကဒိၣ်န့ၢ်ဒံးဝဲဒၣ် အမဲရကၤအဂီၢ်နီၤ, ဒီးအဝဲတၤတၢ်ဒီးအမဲရကၤကန့ၢ်အဂီၢ်န့ၣ် အဝဲလိၣ်ဘၣ်ဝဲဒၣ် အဝဲန့ၣ် Putin နီၤ, လိၣ်ဘၣ်ဝဲဒၣ် Vladimir Putin တဝဲန့ၣ်နီၤ ဆၢထၢၣ်ဝဲဒၣ်ကျၢၤနီၤ, စံးတၢ်န့ၣ် Vladimir Putin တဝဲန့ၣ် အစိကမီၤဘၣ်အိၣ်ဒီးအဝဲသ့ၣ်ခံခီယၢ်ပၤတဝဲန့ၣ်နီၤ ကဒိးသန့ၤလိာ်ဝဲဒၣ်သးအဂီၢ်န့ၣ်လီၤ. အဃိန့ၣ် ဖဲလၢအဝဲသ့ၣ်အတၢ်ဟဲအိၣ်ကိးဝဲဒၣ်နီၤ, ဟဲအိၣ်ကိးဝဲဒၣ်တဘျီညါအံၤန့ၣ် Xi Jinping တဝဲန့ၣ် လဲၤဟးဝဲဒၣ်လၢ Moscow ဝ့ၢ်နီၤ, လၢအမ့ၢ်ဝဲဒၣ် အဝဲန့ၣ် Kremlin နန်းတော် အိၣ်ဝဲဒၣ်အလီၢ်နီၤ, စီၤပၤနီလၢမ့ၢ်ဒၣ် Kremlin နန်းတော် ဒီးလဲၤထံၣ်လိာ်ဝဲဒၣ်သးလၢ Vladimir Putin ဖဲန့ၣ်န့ၣ်လီၤ. ဒီး Vladimir Putin တဝဲန့ၣ် အဝဲဒါလီၤဝဲဒၣ်နီၤ အဝဲန့ၣ် ကီၢ်စီနီၤ အဝဲန့ၣ် red carpet မ့ၢ်နီၤ, ဒီးတူၢ်လိာ်ခီၣ်ဆၢဝဲဒၣ် တရူးကီၢ်ခိၣ်တဝဲ လၢအဝဲန့ၣ်သုးတၢ်ဒ့တၢ်အူသ့ၣ်တဖၣ်ဒီး တူၢ်လိာ်ခီၣ်ဆၢဝဲဒၣ်အီၤန့ၣ်လီၤ. ဒီးအဝဲသ့ၣ်တၢ်ဟဲ အတၢ်ထံၣ်လိာ်သးတဘျီညါအံၤန့ၣ်နီၤ, လၢအပူၤကွံာ် 2 နံၤတနံၤန့ၣ်မ့ၢ်ဝဲဒၣ် မုၢ် 2 နံၤန့ၣ်မ့ၢ်ဝဲဒၣ် 2 နံၤတနံၤမ့ၢ်နီၤ, တရူးကီၢ်ခိၣ်တဝဲလဲၤဖဲန့ၣ်လၢ Monday နီၤ, လၢမ့ၢ်ဒၣ်မုၢ်တနံၤ မုၢ် 2 နံၤဒီးမုၢ် 3 နံၤန့ၣ် အဝဲဟဲက့ၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ထံၣ်လိာ်ဝဲဒၣ်သး ဖဲအံၤန့ၣ် အဝဲသ့ၣ်ကတိၤသကိးဝဲဒၣ်တၢ်မနုၤအဂ့ၢ်လဲၣ်နီၤ, ဒီးတၢ်လၢကမၤဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်မနုၤသ့ၣ်တဖၣ်လဲၣ်နီၤ. ဒီး ဖဲအံၤန့ၣ်နီၤ တရူးကီၢ်ခိၣ်ဒၣ်ဝဲ ဒီး အဝဲန့ၣ် Russia ကီၢ်ခိၣ်ဒၣ်ဝဲန့ၣ် အဝဲသ့ၣ်အၢၣ်လီၤလိာ်ဝဲဒၣ်သး လၢကမၤစၢၤလိာ်သးလၢကသူၣ်ထီၣ် ကမၤဒိၣ်ထီၣ်ဝဲဒၣ်နီၤ အဝဲသ့ၣ်အမုၢ်ကျိၤဝဲၤကွာ်မ့ၢ်ဂ့ၤနီၤ, ဒီးကမၤဒိၣ်ထီၣ်ဝဲဒၣ်သုးဂံၢ်ဘါမ့ၢ်ဂ့ၤနီၤ, ဒီးတၢ်သ့ၣ်တဖၣ်န့ၣ် ကမၤသကိးဝဲဒၣ်ဒီး အဝဲန့ၣ် Vladimir Putin ဒၣ်ဝဲနီၤ, ဒ်သိးအဝဲတၤတၢ်ဒီး အမဲရကၤဒၣ်ဝဲန့ၣ် ကသ့အဂီၢ်န့ၣ်လီၤ. ဒီးဖဲလၢ Vladimir Putin ဒၣ်ဝဲန့ၣ် လဲၤဝဲဒၣ်လၢ sorry ဖဲလၢအဝဲန့ၣ် Xi Jinping ဒၣ်ဝဲန့ၣ် လဲၤအိၣ်ကိးဝဲဒၣ် Vladimir Putin အဆၢကတီၢ်န့ၣ် ယပၣ်အကိတိာ်လၢအမ့ၢ်ဒၣ် Fumio Kishida အီၤဒ်န့ၣ် အဝဲလဲၤဟးဝဲဒၣ်လၢ ကီၢ်လၤသူကီၢ်ကးဒီး ဒီးအဝဲဒၣ်ဝဲန့ၣ်နီၤ ကဘျၢလီၤစ့ၢ်ကီးဝဲဒၣ်စ့ 75 billion ဒၣ်ဝဲ လၢတၢ်ကသူၣ်ထီၣ်အါထီၣ်ဝဲဒၣ် စဲးဖီကဟၣ်တၢ်မၤလီၤသ့ၣ်မ့ၢ်ဂ့ၤ, ဒီးတၢ်ကမၤလဲၢ်ထီၣ်ဝဲဒၣ် တၢ်ကမၤလဲၢ်ထီၣ်ဝဲဒၣ် အဝဲန့ၣ် မုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်ဂ့ၤ, ဒ်သိးတရူးဒၣ်ဝဲန့ၣ် ဒ်သုတဒိၣ်စိဝဲဒၣ်လၢအဝဲသ့ၣ်အဖီခိၣ်တဂ့ၤအဂီၢ်န့ၣ်လီၤ. ဒီးဖဲအံၤဆၢကတီၢ်န့ၣ် ပကကွၢ်ကဒီးဝဲဒၣ်လၢ မင်းအောင်လှိုင် တထံၣ်နီၤ, တၢ်မနုၤမၤအသးလဲၣ်နီၤ, ဒီး အရ့ဒိၣ်ဝဲဒၣ်လၢပကသ့ၣ်ညါနီၤ, ဖဲလၢပှၤကညီသ့ၣ်တဖၣ်နီၤ အ့ၣ်လိာ်ဝးလိာ်သးကဒဲကဒဲအဆၢကတီၢ်န့ၣ် မင်းအောင်လှိုင် ဒၣ်ဝဲန့ၣ် အဝဲလဲၤဝဲဒၣ်လၢကီၢ်ပယီၤကလံၤစိးတခီနီၤ, ဒီးအဝဲလဲၤကရၢကရိဝဲဒၣ်နီၤ, လဲၤမၤဝဲဒၣ် စည်းရုံးရေး လၢကလုာ်ဒူၣ်ဖဲန့ၣ်နီၤ, အဃိန့ၣ် ကီၢ်ပယီၤဒဲးန့ၣ် တၢ်ခွဲးလီၤဝဲဒၣ် မြောက်ပိုင်း န့ၣ် တောင်ပိုင်း မ့ၢ်ဧါနီၤ, မြောက်ပိုင်း န့ၣ် အိၣ်ဝဲဒၣ် အဝဲန့ၣ် ဝအဖွဲ့နီၤ, လၢအမ့ၢ်ဒၣ် UWSP နီၤ, ဒီးအိၣ်ဝဲဒၣ်လၢ မိုင်းလား Democratic အဖွဲ့ လၢအမ့ၢ်ဒၣ် NDAA နီၤ, ဒီးအိၣ်စ့ၢ်ကီးဝဲဒၣ်လၢ ရှမ်းပြည်တိုးတက်ရေးပါတီ လၢအမ့ၢ်ဒၣ် SSPP နီၤ, ဒီး ခဲအံၤန့ၣ်နီၤ ဒ်သုထံၣ်ဝဲဒၣ်အသိးလီၤနီၤ, အဝဲန့ၣ် မင်းအောင်လှိုင် ဒၣ်ဝဲန့ၣ် အဝဲဒၣ်ဝဲန့ၣ် လၢလါမၢ်ၡး 22 သီနီၤ ဟါလီၤခီဒၣ်ဝဲန့ၣ် အဝဲသ့ၣ်တဖၣ်လဲၤထံၣ်လိာ်ကတိၤသကိးဝဲဒၣ်တၢ်န့ၣ်လီၤ. ဒီးတၢ်ထံၣ်လိာ်သးတဘျီညါအံၤန့ၣ်နီၤ တဲဒၣ်လၢကတိၤသကိးဝဲဒၣ်လၢကလုာ်ဒူၣ်သ့ၣ်တဖၣ်အံၤအတၢ်လိၣ်ဘၣ်ဒီး လီၢ်ကဝီၤပူၤ တၢ်လဲၤထီၣ်လဲၤထီဒီးတၢ်မုာ်တၢ်ခုၣ်အဂီၢ် ဒီးတၢ်ကမၤဝဲဒၣ် တၢ်ဃုထၢအဂီၢ်နီၤ, ဒီးလၢလါမၢ်ၡး 23 သီန့ၣ် လါမၢ်ၡး 23 သီန့ၣ်နီၤ အဝဲသ့ၣ်ကစဲးလီၤဝဲဒၣ် ကစဲးလီၤဝဲဒၣ်မံၤ လၢတၢ်ထံၣ်လိာ်အိၣ်ဖှိၣ်သကိးဝဲဒၣ်တဘျီအံၤန့ၣ်နီၤ ပကတဲဒ်လဲၣ် အဝဲသ့ၣ်အၢၣ်လီၤတူၢ်လိာ်တၢ်သ့ၣ်တဖၣ်မ့ၢ်နီၤ. အဃိန့ၣ် လၢလါမၤရှး 22 သီတချုးဒံးအဝဲသ့ၣ်ထံၣ်လိာ်ဒ်သးဘၣ်န့ၣ် UWSP, NDAA, SSPP ဒီးအဝဲန့ၣ် KIO နီၤ, မ့ၢ်ဝံၤန့ၣ် AA ဒီး TNLA နီၤ, ဒီး MNDAA သ့ၣ်တဖၣ်န့ၣ် လၢလါမၤရှး 15 သီ 16 သီန့ၣ် အဝဲသ့ၣ်ထံၣ်လိာ်စ့ၢ်ကီးဝဲဒၣ်သးနီၤ. အဃိန့ၣ် အဝဲသ့ၣ်တဖၣ်န့ၣ် ကတိၤသကိးတၢ်လၢကီၢ်ပယီၤဒဝဲ တၢ်သဘံၣ်သဘုၣ်သ့ၣ်တဖၣ်အံၤ အဝဲန့ၣ် ကပတုာ်ဝဲဒၣ်အဂီၢ် ဒီးတရူးဒဝဲန့ၣ် ကကဲဝဲဒၣ် ကြားနိုင်ငံ နီၤ, ကကဲဝဲဒၣ်ထံကီၢ်တဘ့ၣ်လၢ ကနုာ်လီၤဝဲဒၣ်လၢကလုာ်ဒူၣ်သ့ၣ်တဖၣ်ဘၢၣ်စၢၤဒီးကဟဲ မၤဃူမၤဖိးစၢၤဝဲဒၣ်သးနီၤ. အဃိသ့ၣ်န့ၣ် သုထံၣ်ဒၣ်ဒ်လဲၣ်နီၤ, ပှၤလၢကဒုးနဲၣ်ဝဲဒၣ်ပှၤကညီကီၢ်သ့ၣ်တဖၣ်နီၤ သုထံၣ်ဒၣ်ဒ်လဲၣ်နီၤ. အဃိသတးန့ၣ် ခဲအံၤန့ၣ် မင်းအောင်လှိုင် တဝဲန့ၣ် လဲၤစည်းရုံးဝဲဒၣ်ကလုာ်ဒူၣ်လၢကလံၤစိးလံနီၤ, ဒီးပှၤလၢအအိၣ်ဝဲဒၣ်လၢကလံၤထံးလၢပှၤကညီနီၤ တောင်ပိုင်း စစ်ဌာနချုပ် သ့ၣ်တဖၣ် ဒီး တောင်ပိုင်း ဝဲန့ၣ် တၢ်ဒုးဟီၣ်ကဝီၤသ့ၣ်တဖၣ်နီၤ, ပှၤကညီဒီးမတၤသ့ၣ်တဖၣ်လဲၣ် အါတက့ၢ်န့ၣ် ပှၤကညီလဲလဲလီၤမ့ၢ်ဧါနီၤ, ပှၤကညီတလၢၤ ဘျီဒ်န့ၣ် မ့ၢ်ဒ်လဲၣ် ပှၤကညီအဖုဖုအါအါမ့ၢ်နီၤ. အဃိသတးန့ၣ် တသ့ၣ်ညါဘၣ်နီၤ, မ့ၢ်တဃူတဖိးဘၣ်ဒီး ကညီဝဲဒၣ်လၢအဝဲန့ၣ် မင်းအောင်လှိုင် တဝဲန့ၣ်နီၤ ကနုာ်လီၤ ဒီးမၤလီၤဖးသုတဂၤတဂၤ ဒီးညီဒိၣ်မးနီၤ, အဝဲန့ၣ် ပယီၤသုးမီၤစိရိၤနီၤ မၤလီၤဖးတ့ၢ်ပှၤကညီသ့ၣ်တဖၣ်အံၤနီၤ, လၢပျၢၤလၢကစဲးလံၤလံၤလၢကျိၣ်စ့နီၤ ဒီးမၤလီၤဖးဒၣ်တုၤမုၢ်မဆါတနံၤညါအံၤနီၤ. အဃိသတးန့ၣ် ညီဒိၣ်မးလၢပယီၤသုးမီၤစိရိၤအဂီၢ်နီၤ, ပှၤကညီကဒဲကဒဲပဲာ်အၢပဲာ်သီလိာ်သး, ပှၤကညီကဒဲကဒဲကွၢ်လိာ်သးတမုာ်ဘၣ်နီၤ, ပှၤကညီကဒဲကဒဲန့ၣ် အဝဲန့ၣ် တဲလိာ်သးလၢတကျၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ပယီၤတဝဲန့ၣ်နီၤ အ့စ့နီၤ လဲၤလၢအဝဲန့ၣ် တရူးကီၢ်ဘျီဘျီ, လဲၤလၢ Russia ကီၢ်ဘျီဘျီ, ဒီးခဲအံၤန့ၣ် လဲၤထံၣ်လိာ်ကဒီးလၢ ကီၢ်ပယီၤထးခီတပၤနီၤ လီၤဂာ်လၢအတၢ်ဘၣ်ဂီၢ်ဘၣ်ဒွးထီၣ်လံနီၤ. အဃိသတးန့ၣ်နီၤ ပှၤကညီသ့ၣ်တဖၣ်လၢကလံၤထံးသ့ၣ်တဖၣ်ကမၤဒ်လဲၣ်နီၤ အဝဲန့ၣ် ဒီး အဂၤတမံၤန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ ယနၢ်ဟူဘၣ်ဝဲဒၣ်လၢသုးက့သၢခဲအံၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးနီၤ သုးက့သၢနီၤ ဘျီဒ်န့ၣ် ပှၤထံဖိကီၢ်ဖိနီၤ ပှၤကညီတဝဲန့ၣ် ပယီၤသုးတဝဲလူၤဖီၣ်ဝဲဒၣ်အါမး ဒီးပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီးန့ၣ်နီၤ လိၣ်ဘၣ်ဝဲဒၣ်လၢတၢ်အီၣ်တၢ်အီသ့ၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပှၤကညီဖိသ့ၣ်နီၤ လၢအိၣ်လၢကီၢ်အမဲရကၤသ့ၣ်မ့ၢ်ဂ့ၤ ဒီးထံဒိၣ်ကီၢ်လဲၢ်သ့ၣ်တဖၣ်မ့ၢ်ဂ့ၤနီၤ မ့ၢ်သုဟူးဂဲၤဒံးဝဲဒၣ်လၢတၢ်မၤစၢၤလၢထံလီၢ်ကီၢ်ပူၤအဂီၢ်ဧါနီၤ မ့ၢ်သုသူၣ်အိၣ်သးအိၣ်ဒံးဝဲဒၣ်ပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်ဧါနီၤ အဝဲအံၤန့ၣ်နီၤ အဝဲန့ၣ် မ့ၢ်သုသးကညီၤစ့ၢ်ကီးဒံးဝဲဒၣ်ပှၤလၢထံလီၢ်ကီၢ်ပူၤသ့ၣ်တဖၣ်ဧါနီၤ ပက ဆ့ၣ်နီၤကွၢ်ဒၣ်လီၤလၢ အဝဲန့ၣ် ပကစၢ် forward ဒ်န့ၣ်လီၤဧါနီၤ အဝဲန့ၣ် ပကသံကွၢ်လီၤသးနီၤ ဒီး ကွၢ်စၢ်ဝါနီၤ တနံၤညါအံၤန့ၣ် တနံၤညါအံၤတဝဲန့ၣ်နီၤ လၢကီၢ်ပယီၤဒီဘ့ၣ်တဝဲန့ၣ် ပယီၤသုးမီၤစိရိၤသံဝဲဒၣ်နီၤ 39 ဂၤနီၤ ဒီး အါတက့ၢ်မ့ၢ်ဝဲဒၣ်လၢကချ့ၣ်ဒီးမကွ့ဒီးမွန်ပြည်နယ် ဖဲန့ၣ်သ့ၣ်တဖၣ်မ့ၢ်နီၤ အဝဲန့ၣ် ပယီၤသုးမီၤစိရိၤသံဝဲဒၣ်အါမးန့ၣ်လီၤ. လၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ PDF သ့ၣ်ဒီးကလုာ်ဒူၣ်သ့ၣ်တဖၣ်အဘၢၣ်စၢၤနီၤ ဒီးပှၤသံကွၢ်ဒၣ်လၢကရံၣ်နံၣ်ကီၢ်စဲၣ်တဝဲန့ၣ် တၢ်အိၣ်သးဒ်လဲၣ်နီၤ ကရံၣ်နံၣ်ကီၢ်စဲၣ်တဝဲန့ၣ်နီၤ တၢ်ဒုးတၢ်ယၤသ့ၣ်တဖၣ်အိၣ်ဒံးလီၤ ဒီးကရံၣ်နံၣ်ထံဖိကီၢ်ဖိလၢဘၣ်ဃ့ၢ်မှံဟးဖျိးနီၤ မုၢ်လ့မုၢ်ပှၢ်ဖိသၣ်နီၤ အိၣ်ဒံးဝဲဒၣ်ဒီဒူၣ်ဒီးလိၣ်ဘၣ်ဝဲဒၣ်တၢ်မၤစၢၤနီၤ ဘၣ်ဃးလၢအလီၤတံၢ်လီၤဆဲးသ့ၣ်တဖၣ်ဒ်န့ၣ်နီၤ ဆူမဲာ်ညါတနံၤမးန့ၣ်နီၤ ကပာ်ဖျါအါထီၣ်န့ၢ်ဝဲဒၣ်သုန့ၣ်လီၤနီၤ. Okay တၢ်သံကွၢ်သံဒိအိၣ်ဧါ Good afternoon လံ ယတၢ်န့ၣ်လၢ good night လံဒီး Okay နီၤ အဝဲန့ၣ်မ့ၢ်ဒၣ်တၢ်ပာ်ဖျါထီၣ်စၢၤဖိတစဲးတမှဲဒီး ယကဘၣ်က့ၤမၤမံတၢ်အုၣ်ဖိဒုနီၤ စံၣ်လၢယလီၢ်ခံ Hey Eli, come and say good night. Good night. Say, come on here. Say hello. Hello. Say hello, everyone. Have a good night. Good night. နၤလၢအဂ့ၤကိးဂၤဒဲးနီၤ ယ thumbs up ကွဲးလီၤ comment, subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်. ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤနီၤ. ခဲမုၢ်ဆ့ၣ်အိၣ်ခိးဒိကနၣ်ဝဲဒၣ်တၢ်မၤသးလီၤဆီကဒီးနီၤ. တၢ်ဝဲန့ၣ် case သ့ၣ်တဖၣ်တၢ်ကဲထီၣ်သးနီၤ သုကနၣ်မုာ်.